ဖိသၣ်ဖိသီၣ်ခဲယဲၢ်ပှၤ တီၢ်လၢ တဲဆူမးတၢ်တီၢ်လၢမိၢ်နုၢ်ထံလၢ အီၣ်ကထ့တၢ်ဖိဃာ်နုၢ်ထံ တိၢ်ဒိၣ်လၢဂီၢ်လၢ အလီၤလၢပလံၤယဲၢ်, ပလံၤ, မ့ၢ်ပဖိန့ၣ် တိၢ်ဒိၣ်အီၤဒ်အီၤဒ် အမိၢ်နုၢ်ထံဒ်, လီၤလၢလံၤဘျီဒီး ခုၣ်ဒီးခုၣ်ဒီးပြါလၢအမိၢ်အပၢ်န့ၣ် နကဟး ဆှၢဝဲထံၣ်တၢ်နုၢ်ထံ ဒုးအီၣ်က့ၤ မဲာ်နုၢ်ထံ ပနၢ်နုၢ်ထံ တၢ်တီနုၢ်ထံ ဒိၣ်လီၤလီၤ တိၢ်ဒိၣ်လၢပှၤဂီၢ်န့ၣ် အတၢ်လဲၤက့ၤတကျိၤ, စးခီသီၣ်ခဲလၢတဲ ပနၢ်အီၣ်နူက့ၤအဖိန့ၣ်, နၢ်ပၢၢ်ဧါ, ပနၢ်အီၣ်နူက့ၤအဖိ, လၢညါခါန့ၣ် ပနၢ်ဖိအီၣ်နူမိၢ်ပှၢ်လဲၣ်, သီၣ်ခဲဘါစူၤဝဲတ့ဖိတလံၤ ယတဲကနီၤ, လၢညါန့ၣ် ထီမိၢ်ပှၢ်န့ၣ် အဖံလီၤဘျီလၢဟးကိးအိၣ် ဝၤဖိဖိခံပြဲၤပြဲၤပြဲၤ, အံၤဘျီန့ၣ် ထီမိၢ်ပှၢ်န့ၣ် အဃိးက့ၤအဖိန့ၣ်, ဃိးက့ၤအဖိ, အဖိတအါဒုး န့ၣ်, ကီၢ်ယိၣ်အံၤန့ၣ် မိၢ်ပှၢ်လၢဃိးဃီလဲဃိးအဖိ, အဲန့ၣ်ဒုးဒီးကီၢ်ယိၣ်အံၤလဲဒၣ်လၢန့ၣ် အမၤန့ၣ် အိၣ်ဘှံးအိၣ်သါကဲကွၢ်ယဲၢ်အံၤ, လီၤကွၢ်က့ၤအဖိလၢဘီကီးပူၤ မဲာ်လၢခံမဲာ်ပူၤ လဲၤကွၢ်သးဖိ လဲၤကွၢ်သးလံၤ, အမိၢ်မၤတၢ်ပၢ်မၤတၢ်တဲန့ၣ် အဃိးက့ၤအဖိဒီး, ဃိးက့ၤအဖိ, လၢပျၢၤအဖိအဃိးအမိၢ်ဒီး, ဒိးနၢ်မိၢ်ပၢ်ကလုၢ်ကထါ, ဒီး အမိၢ်လဲၤဖဲလဲၣ်ဒီးဃိးဝဲခံန့ၣ်မး, ဘျီအတဲဒီးဃိးအမိၢ်ခံဂၤ, ကွၢ်ဝဲဒၣ်န့ၣ်အမိၢ်မ့ၢ်အမိၢ်ဃိးက့ၤအီၤ, မိၢ်ဃိးက့ၤ ထီၣ်ဖိ အမိၢ်ပှၢ် ကဟီယၤပိာ်အမိၢ်ပှၢ်ခံဘျီ ပြဲၤပြဲၤပြဲၤ, အံၤဘျီ အဃိးဃိးဒီးထံအဖိ မၤပ့ၤလၢလဲၣ်, လီၤဘှံးလီၤတီၤ, ပဆံးပဖိဆံးပလံၤစၢ်, ကွၢ်ဖိန့ၣ် ကွၢ်လၢလံၤ, တဒဲဘၣ်ဖးဒိၣ် Hello, ဘါကၠီထံ, ဘါကၠီထံ, အီထံ, ခီၣ်စူၤ, ခီၣ်စူၤ, တိၤလီၤမုၢ်လဲၣ်ဒီး, ဟါ, ကဲဖျိက့ၤ ဖျိလၢမဲၢ်စီန့ၣ်, ဟးဒီးလိၣ်န့ၣ်, ဆါခီဟးဒီးလိၣ်ကြၢးအံၤ, ပဟးဒီးလိၣ်ကြၢးတဒုမ့ၢ်လဲၤ ကၢဒံးဖး ဒီးပဟး ပမ့ၢ်ဒီလိၣ်ကူညါကဲ မ့ၢ်ဟးလၢခီၣ်ခါ, ဆၢမ့ၢ်တၢ်ထုးက့ၤဘၣ်ဆူလီၢ်ခံန့ၣ်, ဆဲးခီန့ၣ်, ဆဲးခီန့ၣ်, ဒီးလၢလိန့ၣ် ပလဲၤတကဲဒ်န့ၣ်, ဟးလၢခီၣ်, မ်ကဟးအိၣ်ဖိလံ မၤဘျီလဲၤလီၤအိၣ်လံၤလိကံၢ်မဲအိၣ် လဲၤမံခံစီ မ့ၢ်တဲတၢ်မ့ၢ်ဂၤဒီး နံၣ်အါယၤဂၤတနာ်ဘၣ်, နမၤတဘၣ်ဘၣ်, အဘၣ်လဲၣ်, နတဲနံၣ်အါယၤဂၤယတနာ်ဘၣ်, နမၤသးတၢ်သနာ်, နမၤဟးဒ်န့ၣ် နတိၢ်တၢ်ဒ်န့ၣ်, နနံၣ် 80 ဃိးနံၣ်အတအိၣ်ဘၣ်န့ၣ်, ဝဲ, နနာ်ဝဲချုးလၢစံာ်ပူၤဟဲန့ၣ် စံာ်ပူၤဟဲတုၤနံၣ်ဆဲးလီၤ အနံၣ်ဆဲးလီၤ အခံထီၣ်ဘၣ်, 81 နံၣ်, ဒိၣ်လီၤ, ဒိၣ်လီၤထီၣ်ပှၢ်လီၤ, သံလၢ်က့ၤ, စထီၣ်ပှၢ်ဖဲစီၤဖါဟါလၢဟါန့ၣ် ထီၣ်ပှၢ် ပတိၢ်န့ၣ်လၢ ထီၣ်ပှၢ်ခါ, ထီၣ်ပှၢ်နံၣ်န့ၣ်ဆံးအါမတဲ, 20 ခီလံဂၤ, ပဖိဝဲကိးနံၣ် ကတုၤ 60 နံၣ်ခီဒီး, ဖိဘၣ် အနံၣ် 60 ဘျဲၣ်လံဒီး, 61 အဝဲတတီၢ်ဘၣ်ဒံးအခီၣ်လဲၣ်န့ၣ်, အဝဲမ့ၢ်အခီၣ်လဲၣ်အီၣ်ဘၣ်ဝဲန့ၣ် 21 22 ခီလံဒီး နတၢ်န့ၣ်လီၤ တၢ်န့ၣ်ဃီဖီဧါ, မုၢ်, ဝဲတၢ်န့ၣ်ဃီဖီယဲၢ်, န့ၣ်ဃီဖီယဲၢ်, ကန့ၢ်ခွံပီၢ်, ကန့ၢ်ခွံပီၢ်တခီဒီး, အဃိဆံ, ဃိဆံဘျဲၣ်န့ၣ် ဃိပီၢ်ဒီး, ဃိဆံ, ဃိဆံနံၣ် ဃိဆံဃိး ဃိဆံခွံ ဃိပီၢ်, နတုၤတသးဘၣ်န့ၣ်ကီၢ်မၢမး, ခွံဆံ, ခွံဆံ, မ့ၢ်ကစ့ဟဲ မံကူကဲမး ပညါပှၤလီၤ, ပမၤစၢၤဝဲဃၣ်ဃဲကဲ, မဟါဘျီန့ၣ်တစဲး, စံးလၢထံ, န့ၣ်, ခံပီၢ်လီၤဘျီ သၢပီၢ်လီၤဘျီ, တမူသးပှၢ်အီၤစၢ်လံလဲၣ်, အသၢပီၢ်အိၣ်ညါ, သၢပီၢ်ပှၤဟံးထီၣ်န့ၣ်, 30 န့ၣ်က့, ခံပီၢ် 70, ပမ့ၢ်လဲၤလူၤအီၣ်ဘၣ်, လဲၤလူၤအီၣ်ဘၣ်န့ၣ်, လူၤဘၣ်, မ့ၢ်ဟံးအီၤဒ်န့ၣ်န့ၣ် ပဟံးလၢစ့န့ၣ် ဟံးလၢစ့န့ၣ်, သၢပီၢ် 70, မ့ၢ်ဟံးအီၤလၢတၢ်အီၣ်, ဟံးအီၤလၢတၢ်အီၣ် တဲဝဲန့ၣ်, အံၤမါခဲလၢာ်, ဒ်သိးအါလၢအမၤလၢစ့, မ်မါကျိာ်ကျဲလၢတၢ်အီၣ်, မါကျိာ်ကျဲလၢတၢ်အီၣ် မ့ၢ်အိၣ်ဟံးအီၤလၢတၢ်အီၣ်န့ၣ်က့, ဟံးတၢ် အံၤန့ၣ်, နဟံးထဲစ့န့ၣ် နဟံးထဲတၢ်အီၣ်န့ၣ်, အပှ့ၤဝဲကိးဂၤဖဲဆူညါခံ, အပှ့ၤတၢ်ဘျုးဂၤ, လၢန့ၣ်ဟီလၢန့ၣ်န့ၣ်, ပကွၢ်နဟံးန့ၣ်ခဲလၢာ်, နဟံးအီၤဆိတၢ်ဖံးတၢ်ညၣ်စ့ ဟံးအီၤဆိအီၤ တုၤလၢဆၢကတီၢ်ဘၣ်ဘျီ လဲၤဟဲလီၤက့ၤ, လီၤက့ၤန့ၣ် ဖးတီၢ်ဘၣ်န့ၣ်, မၤန့ၢ်ကနၤ, မၤန့ၢ်ကနၤ, တဲငၢဒုးအီၤဒီးကိးဂၤ တမိၣ်ငၢဒုးအီၤသးလံလဲၣ်, ဖိအဲၣ်ဒိးဆံး, မ့ၢ်စံဖိယီၤကးချံန့ၣ်, တၢ်အဲၣ်ဒိးဆံးဝဲ, အမိၢ်စံးဝဲအဖိယီၤတဂၤ ယီၤကးချံ စီၤပၤယီၤချီၣ်မုၢ်ထူန့ၣ်, အမ့ၢ်အဲၣ်နီၤ အမ့ၢ်အဲၣ်နီၤ ဒ်သိးဃီဒီး ယီၤခိၣ်ဂၤခးခိၣ်ဂၤဒီး ကိညၣ်ကဲ, ကိညၣ်ကဲ, အဲၣ်တဂၤဒီးဘၣ်ယီၤတဂၤဘၣ် နးလီၤ, အဲၣ်တဂၤယီၤတဂၤလီၤ, မ့ၢ်လၢမ့ၢ်ခိၣ်ဒိၣ်, တိနၤခီခံစိတိနၤန့ၣ် ပတဲန့ၣ်, အတဲ, အလဲၤဟးအီၤ အလဲၤဟးအီၤ, အတဲလီၤသးတဲဒၣ်, အလဲၤဟးအီၤတၢ်ခံဂၤဒီးန့ၣ်, န့ၣ်ဘျီခါန့ၣ်တၢ်န့ၣ်, တဒုးအီၤတဂၤ, လဲၤစ့ၢ်ကီး လဲၤစ့ၢ်ကီးဒီးခါန့ၣ်တၢ်လၢ ဟံးအီၤဝဲတဂၤ, လဲၤဃုအီၣ်တၢ်လဲၤဘျီလၢဟံးအီၤတဂၤန့ၣ် အဂုၤမီၤဂၤတဒုးအီၤဝဲ န့ၣ်တန့ၣ်က့ၤဃီလီၤ, အဘျီအဘျီလဲၤဘျီဘျီ, အထီၣ်စ့ၢ် အထီၣ်စ့ၢ်လီၤကလံၤစ့ၢ်တၢ်အီၤန့ၣ်, က့ၤလီၤက့ၤက့ၤလီၤစ့ၢ်ကီးအဂုၤမီၤန့ၣ်တိ, တိ, အဂုၤမီၤတကွၢ်လၢအမဲာ်လၢဒီး, အအီၣ်တၢ်တဒုးအီၤဘၣ်တအီၣ်, အနါဘျီ, မုၢ်အတိတတိဒီး နမၤက့ၤ, လဲၤထီၣ်ဟဲဃဲၤလီၤက့ၤစါ, ဟဲတိစ့ၢ်စါတထီၣ်, ဒီးချုးက့ၤ ချုးက့ၤကတၢၢ် က့ၤအဖိမၤကၢ်လၢ နဂုၤမီၤတက့ၤန့ၣ်, ဂုၤမီၤတဟါန့ၣ် တထံၣ်တီလၢ ကကီကၠိတထံၣ်လၢတီလၢ, ပစံးဘၣ်ဆါဆဲးဆါခီဒဲးအီၤ, စးလီၤတၢ်အီၣ်ခါ တဲဝဲနၤခါ တဲဂၤ ပှၤဒီမါဝၤခံဂၤ, အတၢ်လဲၤဟး, အဟးနီၢ်တိၢ်ကီၢ်ခီဒုး, လီၢ်ခိၣ်ဝဲန့ၣ်, ခိၣ်ဝဲဒီမါဝၤခံ ခိၣ်ခိၣ်ခိၣ်ဝဲနီၢ်အတၢ်န့ၣ်ညါ, န့ၣ်ဘျီဟးဟးလၢဃုအီၣ်ဒီးဆီဒီး, မ့ၢ်န့ၢ်ခံဒုဒီး ကဟံးအီၣ်ဝဲဂၤဒုဒုဒီး န့ၢ်တဒုဒီးဘျီ မ့ၢ်တဲဒၣ်အဃိအီၤ, မ့ၢ်, မ့ၢ်ဃိအီၤဝဲယဲၢ်, ဃိအီၤဝဲဘျီ, အမ့ၢ်ဖှဲးဖးလၢခိၣ်စးလီၤခံကိာ်န့ၣ်ဒီး အဘၣ်ဘၣ်ယဟံးအီၤဝဲဂၤပၤပၤ, အဝဲ အကျီၢ်တဲာ်ဖးဖီန့ၣ်, ကျီၢ်တဲာ်ဖးဖီချုး ဘျီလၢနီၤလီၤန့ၣ် အမှံဂၤန့ၣ်တဲဒ်အံၤ, စံၣ်အီၤနၤခိၣ် အခိၣ်သးဒိၣ်, စံၣ်အီၤနၤခံခိၣ် နၤခံခိၣ်စိ, ယတ့အီၤလၢနၤဘၣ်တဲဒ်န့ၣ်, ခီပညီအကူၣ်ဝဲဒ်သိးသိးဒီး အဒီမှံခံဂၤန့ၣ် ကူၣ်ဝဲဒ်သိးသိး, ဟ့ၣ်အီၤလၢတဂၤ, တဲယံၤအီၤနၤခိၣ် ခိၣ်ဒိၣ် ယံၤအီၤနၤခံ ခံစိ, အခိၣ်သးယသးလီ အခံခိၣ်ယသးလီ, တ့အီၤလၢအမှံဂၤ တ့အီၤဘျီက့ၤ, ကကဲဝဲဟးတၢ်မဲာ်ညါ ဟးတၢ်မဲာ်ညါဘျီ လီၤတဲာ်သွီလၢ တဂၤလၢဖျၢထီမုၢ်အပူၤန့ၣ်, မ့ၢ်မုၢ်တိ မုၢ်တိ, အဝံၣ်ခိၣ်ဒိၣ်တိနၤ, ခီခံစိတိနၤ, ခီစိဂဲၤန့ၣ်နၤ, တၢ်တဲဆၢန့ၣ်မး, အဝဲဖျၢထီမုၢ်အံၤဒီးသံဒီး, အမၤန့ၣ် တၢ်အီၣ်တၢ်အပျံၤအတတီတလိၤန့ၣ် အကၠီၤခံလဲၤဒ်န့ၣ်, အန့ၣ်အမၤသးလီၤ, စတဲလီၤခါဒီး, ပှၤဒီဖိမါခံဂၤ, ဒီဖိမါခံဂၤလၢအဲၣ်လီၤဂ့ၤလၢ, အမါဒီးအမံၤပှၤအဲၣ်လီၤဂ့ၤလၢ ဆဲးအမါဂၤဆဲးလီၤစ့ၢ်, စးခီ, ခီခိၣ်ဒိၣ်ခံစိန့ၣ်, ဘျီ, ဖိခွါဒီး, ပနၢ်တတီတအိၣ်နီတဒုလၢ စးလီၤတၢ်ပနၢ်ဒုလဲၣ်, စးစံအိၣ်ဃူပီၤ, န့ၣ်ခီပနၢ်ပှ့ၤဘၣ်ဂၤလၢပျၢၤခါ, အမါဒီးတၢ်အိၣ်ခါအိၣ်လွံၢ်ပီၤ န့ၣ်ပှဲၤတမၢၤ, ပှဲၤတမၢၤကွဲးလီၤသးလဲၤပှ့ၤပနၢ်, လဲၤပှ့ၤန့ၣ်ပနၢ်မိၢ်နီၢ်ဖိဒီးဘုၣ်စကီစွဲမ့ၢ်ဂုၤလီၤဆီဒီး, ဟ့ၣ်ဂီၤ, မ့ၢ်ခုၣ်အီၤခံဒုဒီးဟ့ၣ်ဂီၤဒုဒု မ့ၢ်ကလုာ်ဒုဒီးဟ့ၣ်ဂီၤခံဒု, တဲလီၤသးဘၣ်မဲာ်, အမံၤပှၢ်န့ၣ်, လီၤမၢ်ဂၤသးဆဲးဒီးမီၤဒီး, အမံၤပှၢ်တဖၣ်ဒီးတၢ်လိၣ်တီဒီးဖိခွါဒီး, လၢပံၤကိးဒီးပှၤကဲမးဒီး, မၤလိၣ်တီ, ဘျီဒီး, ထီၣ်လဲၤပာ်စံးစးပနၢ်န့ၣ် လဲၤနကွၢ်ဒီးပနၢ်န့ၣ်, အဂၤဒီးပနၢ်ဝဲလီၤဒုဒုက့ၤအီၤ, အဖိဘ့ၣ်ဆ့လူၢ်ထဲဆါဆါဂီၤပနၢ်ဒီး, ပတဟဲပှ့ၤနီတဂၤ, စးလီၤပနၢ်ဒု ပနၢ်မိၢ်နီၢ်ဒုတဲ, မ့ၢ်စးလီၤစဆါနၤ ယတၢ်အိၣ်လွံၢ်ဒုသၢဒု, ယဘၣ်ပှ့ၤဂီၤယဖိလံၤအကူအသီဒီး ပတဟဲကၢနီတဂၤ, တအီၣ်ဘၣ်အီဘၣ်တၢ် အီၣ်ဘၣ်တၢ်တဂ့ၤ ပှၤပနၢ်န့ၣ် အိၣ်သၢဒုလွံၢ်ဒုဆါ, ပတဟဲပှ့ၤနီတဂၤ, အန့ၣ်သးဟံး, ဆါနၤဆါလီၤ, ဆါဆါဃီပီၤလီၤနၤ, စ့တဘၢန့ၣ် ဃီပီၤတၢ်အိၣ်ဒံးခံပီၤဒံး, ဒီးပနၢ်မိၢ်နီၢ်ဒုဃီပီၤဒီးဟံးန့ၣ် တဲလီၤဒုဘၣ်မဲာ်, ဒီးအဖိခွါဒီးအမါန့ၣ်ဟံးလီၤ, တဲလီၤဘၣ်မဲာ်လီၤဒီး, ပှၤပနၢ်ကစၢ်န့ၣ်တဲဒၣ်, အအံၤမ့ၢ်ပဆါန့ၣ်ပနၢ်ဒီးကဲနတၢ်, က့ၤဘူၣ်က့ၤဖီၣ်ဒီး ဃုထီၣ်စီထီၣ်မးဒီး, မ့ၢ်စၢ်မ့ၢ်တခါ နမ့ၢ်က့ၤမိၢ်န့ၣ် နဘၣ်ဟံးအီၣ်ဆီတကူၣ်, ဟံးဆီတကူၣ်သံကိးအီဖံတဒၢဝံၤအီစ့ၢ်ကီးဖံ, မ့ၢ်က့ၤန့ၣ် တဘၣ်မၤလၢကျဲလၢ တဘၣ်မၤပူၤလၢၤဘၣ်, ဘျီဒီး, အတၢ်ဟံးဒီးဆီန့ၣ်တကူၣ်ဒီးသံကိး အီစ့ၢ်ကီးနၤ တၢ်ဂ့ၢ်တၢ်ဂ့ၢ်ဝံၤန့ၣ်လီၤ, က့ၤတမၤလၢကျဲ, တမၤတဒ့ၣ်တၢ်စိၣ်လၢအတၢ်ဝံၤန့ၣ်, ဘၣ်က့ၤ အီၣ်ဘဲအီထံမ့ၢ်ဘၣ်ဟံးဒီး, တၢ်က့ၤဒီး, ဒိးက့ၤဒီး မ့ၢ်ဟဲလီၤသး လဲၤဃဲၤလီၤသးပျံၤ, အဝဲလဲၤဃဲၤလီၤ ပနၢ်ပျံၤလဲၣ်, ဖိခွါ က့ၤမိၢ်နၤကဖီၣ်နၤခံ, အတဲမိၢ်နၤကဖီၣ်နၤခံခီ ဟးလီၤအဆဲးတဆဲးအီၤ, ဘျီမ့ၢ်အမံၤပှၢ်က့ၤမိၢ် က့ၤမိၢ်ဖီၣ်ဝဲခံ, ဖီၣ်ဖီၣ်ခံက့ၤတုၤ, အဖိခွါဒၢးအိၣ်လၢကျဲလီၤ, ဖိခွါကၢနဒၢးဟီလၢယီၤ လၢကီ ကဟဲလဲၤကူဟဲဆးကၢ, က့ၤကၢလၢနဒၢးဟီလၢန့ၣ်, နပှ့ၤလၢခိၣ်ဒီးကၢလၢနဒၢးဟီလၢန့ၣ် ဝဲပှ့ၤခံဘၣ်ဒီး, အလီၢ်အတၢ်တိၤလဲၤ, ချ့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 လီၤလီၤ, တဘၣ်ဂၤတဲသးစဲးလီၤ လၢမုၢ်ဆ့ၣ်လီၤ, တနံၤနံၤ အီၣ်ဆၣ်လဲၤကူအီၤနီၤ အဝဲတလဲၤကူအီၤနီၤ, တဂီၤဂီၤတလဲၤဂီၤလဲၤတဲ, ဖိခွါလဲၤကူစ့ၢ်ကီးပှၤအနီၢ်ဧၢ ပနၢ်လဲၤကူကိးမုၢ်နံၤနံၤ တလဲၤကဲကီးလၢ, ဝဲပှ့ၤခံကိးတအီၣ်ဆၣ်ဒီး အီၣ်ဆၣ်အခိၣ်သးဝဲ ပှ့ၤအခိၣ်သးဒီး ဘၣ်လဲၤကူဆၣ်န့ၣ်, မၤလၢဒ်န့ၣ်, အလီၢ်လီၤ, ကၢန့ၣ်တနွံဘျဲၣ်, အပျၢ်လီၤဂီၤ လဲၤပျၢ်လီၤ, လဲၤပျၢ်လီၤဂၤဒီးဃုအရိ, ပရိဒီး, ဒၢဒၢဃၢဖျၢၣ်, လဲၤနုာ်အီၤဒီးဘုဒီး, ဖ ဟးတံၢ်ဧၢ နဝဲနၤဟဲနုာ်အီၤတဘု ယကစ့စ့ လဲၤကွၢ်မါဖိတအိၣ်ဒီး လၢဃိ လဲၤတုၤဃုာ်မးကီး ဝဲနၤဒုးအီၣ်ပှၤဘုလီၤပျီနီၤကျါညါ နဖိဒိၣ်နသးဃ့ဝဲတလီၤအံၤ ယဃ့နၤလွံၢ်ပီလီၤလီၤ နလဲၤဟဲလဲၤလဲၤနီၤ စးဒံးကျဲဘၣ်လဲၤလဲၤ လွံၢ်ပီ အလွံၢ်ပီဒီးဂ့ၤမးလီၤကလီၤ က့ၤတဲမး မါတဂၤခံပီ က့ၤတဲရၤမး မါတဲအၢ သးပှ့ၤလၢအခံဘၣ် တအီၣ်ဆၣ် နပှ့ၤခိၣ်အီၣ်ဆၣ်ဘၣ်လီၤတဂၤန့ၣ် တီ မါဒ်စၢ်လီၤလီၤဒ်လီၤ မါအါဘျီ အါဘျီအၢ သးပှၢ်လံလဲၤလုၢ်အီၣ်တကဲလဲၣ် ဆါခံ လဲၤတဲရၤမးန့ၣ် ဖိခွါနၤဒုးဆါခံ ခီလဲၤကူထဲနီၤ ယမါပ့ၤလဲၤပျၢ်လီၤဒုးနုာ်အီၣ်တၢ် နတလဲၤကွၢ်ယဘၣ် ဆါဆါညါ ဆါလီၤန့ၣ်စၢမုၢ် ဘဲလီၤတၢ်သးပှဲၤစီၤစီၤ ဟ့ၣ်လီၤကီအမါစှၤ ဟ့ၣ်လီၤအမါ ပှဲၤစီၤ တၢ်န့ၣ်ပူၤလံဒီးဂ့ၤဒ်ဒီး သ့ၣ်မၤဒီးစကီးလၢအဂ့ၤဒီး တဲလီၤလီၤသးတဲ ဖိခွါ နဟးကဲဒ်ဒီး ဟံးန့ၢ်စနါဒီး ဟးအီၤခးအီၤတဆဲးအီၤတၢ်အၢ ဟံးဟံးညါ ဒီးဟံးန့ၢ်စနါဒီး စၢပီၤ ဟးခးဒီးလဲၤ ကွဲးဒၣ်မံၤပှၢ် မံၤပှၢ်ထီၣ်ခါ မ့ၢ်ညီဒ်ညါခါမ့ၢ် အတပီလီၤလဲၤယဲ အမၤကူအဘျီခံဘျီဒီးဆိသး လဲၤဒ် ဘီဒီးစနါလီၤဟးလဲၤလဲၤ လဲၤလူၤအီၣ်ဆံးလဲၤတၢ်ကွၢ်ခံဂၤဒီး လံလူၤကွ့ မ့ၢ်အူလဲၤလဲၤအိၣ်နီၤ တၢ်ကတၢၢ်ပီၤခါန့ၣ် လံလူၤကွ့အိၣ်အီၣ်ပူၤန့ၣ် ဆံနုာ်လီၤထီၣ်စ့ ထီၣ်စ့လီၤ အမံၤပှၢ်ခါဝဲန့ၣ် ခါဝဲန့ၣ်န့ၣ်ဒုး လဲၤတီတီခါန့ၣ်ဒုး ပၢ် ကဲနဲဆံးဒီး ကဲနဲဆံးဒီး ကဲဒီး ပှၤညီ ဒီးကဲ အမံၤပှၢ် အမါတဲကဲဆံးဒီး ကီအၢလီၤအၢလီၤန့ၣ် လဲၤလဲၤမလီၤဒီး မုၢ်ဝဲတၢ်လဲၤနုာ်တၢ်ပူၤ ခိၣ် ဝံၤကလီၤန့ၣ် မီၤဃိ ဃိ တၢ်တထီၣ်နီတမံၤဒီးလဲၤလီၤ လဲၤလီၤတီမုၢ်လၢ ထံၣ်ဒီးဝံၤကလီၤ မီၤဒီး မါအကလုၢ်သးဆံးန့ၣ် ဃိ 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 လံလူၤကွ့တထီၣ်နီတမံၤဒီး ကမၤလီၤခီၣ်လ့ၣ်မိၢ်စကြဲးဒီး အမံၤပှၢ်ချ့က့ၤန့ၣ် တၢ်တထီၣ်နီတမံၤထဲအံၤခီၣ်လ့ၣ်မိၢ်ဒီး အမံၤပှၢ်တၢ်ခိၣ်စံၣ်ဆှီန့ၣ် ခိၣ်စံၣ်ဆှီန့ၣ် ဂဲၤတလဲၤဒံး ထံၣ်လဲၤတတိခိၣ်ဒီးကြ့တဘိ ဃိဃိဝဲဘျီမၤန့ၢ်ဝဲ အိၣ်လီၤလီၤလီၤသးဒီးပမၢ်ခဲန့ၣ် အမံၤပှၢ်တဲ ကြ့ ဖိခွါအံၤကြ့အံၤတခိၣ်ဝဲ တမ့ၢ်ဘၣ်ကြ့အံၤ အဘှါဟီလီၤ ကံၢ်ဘှါလီၤ ကြ့တခိၣ် မ့ၢ်န့ၣ်ယက့ၤလၢကျဲ မ့ၢ်ထံၣ်တခိၣ်လၢယထီနၤခံထံၣ် အမါတဲန့ၣ် မ့မ့ၢ်ကြ့အီၤန့ၣ် ထီသးခံထံၣ် က့ၤက့ၤလၢကျဲဖးဒ့ၣ် ပသးပှၢ်ပၢၢ် လဲၤလၢဃုက့ၤ ဟးတံၢ်ကွၢ်ယဆီလီၤဘိဝဲ ကြ့တခိၣ်လဲၣ် တၢ်တခိၣ်လၢအံၤ တခိၣ်မ့ၢ်ထီမံၤပှၢ်ခံထံၣ် က့ၤလီၤတီက့ၤတိခိၣ်ဒီးတဂၤဒီး ကၢ်ဒီး တၢ်အံၤ မုၢ်ဂၤတၢ်ဘှဲန့ၣ် တချံမ့ၢ်တခိၣ်မ့ၢ် ကြ့လဲၣ် တခိၣ်န့ၣ်အစိဝဲအဃါ ကြ့ဂၤကံၢ်ဘှါ ကြ့လီၤ စးကီး မံၤပှၢ်စဲးကီးသၢထံၣ် ဒီးပှၤထိးလီၤခံထံၣ်န့ၣ် ထိးဝဲသၢထံၣ်လီၤ ဒီးပှၤ သၢထံၣ်အတိၢ်န့ၣ် က့ၤတုၤဒၢလီၤဃိအီၤဝဲမၤအီၤဝဲတၢ်ဆီဒီး ဒီးဃီဒီးမံၤပှၢ်န့ၣ် ထဲအခိၣ်သးလၢအဃံဒီးစုဒ့ခီၣ်ဒ့လီၤ အနၢ်စၢ်အီဝဲထဲ အဂ့ၤကၢ တဲခုဆွဲခံမုၢ်မးဂၤအံၤ လၢပှ့ၤသကိးနၤတုၤလၢပှ့ၤဒီးဆ့နၢ်ဂဲၤဒီးအံၤ အီၣ်ဘၣ်စ့လၢ ကွၢ်လီၤမ့ၢ်မုၢ်လၢ တန့ၣ် ကတၢၢ်လီၤန့ၣ် တဲတၢ်လီၤ ဝဲ အနံၤဟဲလဲၣ် ဘၣ်လီၤတီ တဲဆၢလဲၣ်နီတဘျီသး ဒိးဃာ်ဒံးဘၣ် လဲၤဒဲန့ၣ် ကွၢ်တဲန့ၣ် ဒီလိဖးဒိၣ်စ့ ဒီလိဖးဒိၣ်စ့ လဲၤစၢၤဝဲ ဒီလိစ့လဲၣ် ဟးစၢၤကီၢ်စံ ကီၢ်စံ လၢပံမိၢ်ကီၢ်ပူၤန့ၣ် တကီတခဲဝဲ လၢပျၢၤန့ၣ် ပဒီးလိၤန့ၣ် ယဘၣ်မဲာ်ချံတဂ့ၤလၢ ပဆါပှၤစုတဂ့ၤ ကီၢ်တဂ့ၤလၢ ဒီတဘူၣ်လၢ ဒီဖီဘူၣ်လၢမး ယဟးဒီလိာ်ကြၢး ယဒီဖီဘူၣ်လၢမး ယဒီန့ၣ်ဆူၣ်လၢ ယဟးဒီဖိတပီယၤန့ၣ် ဒီန့ၣ်ဆူၣ် စ့ဒ်ဆံးဧါ ဒီဟုၣ်ဟုၣ်ဒ် ဒီဖဲမူ တဲနံၣ်ပှဲၤစီပှၤ ပှဲၤစီယၤ ပှဲၤစီညါ အီမၤဃီပီၢ်ဒ်စီ တဲလၢဝဲ အတခါလၢပမၤလံာ်မၤစၢ် မၤလံာ်မၤစၢ်ဝဲတဘၣ်ဘၣ် မၤစၢ်လၢညါခါန့ၣ် ပမၤလံာ်အါလၢပဒါက့ၤလီၤ မ့ၢ်တဒါတန့ၢ်လီၤဘၣ်ဒီး မၤဂၤဂၤလိၤမ့ၢ်လိၤမၤ တလိၤမၤ အပုၢ်ကဲ အပုၢ်ကဲဝဲၢ် ဝဲၢ်ကဲပုၢ်ရၣ်လၢဟံ အဒ်န့ၣ်ယဝဲလၢ ယပာ်အိၣ်ဒီး တၢ်ဒီးဝဲၢ်လူၤဂၤယဲၢ်ဂၤလၢအဝဲၢ်ကိးအီၣ်ဘၣ်တၢ်လၢတၢ်လီၢ်ခံ ယဖိဒိၣ် ယဖိဒိၣ်အဖီမုၢ်ခံဂၤန့ၣ် အစဒါအီၣ်လၢညါဒီး အဝဲၢ်ကိးအီၣ်လၢခံ နမၤဒ်န့ၣ်